တၢ်ဒီးကလီၤကီဒီးဘၣ်. ကဲသရၣ် နတဲဝဲလၢနတၢ်လဲၤခီဖျိဖဲနလဲၤထီၣ်လံာ်စီဆှံမ့ၢ်လီၤ အိၣ်ဆၢကတီၢ်န့ၣ်, နလဲၤအီၣ်ဘၣ်ပဲပှဲၤနံၣ်က့လဲၣ်, လွံၢ်နံၣ်, လွံၢ်နံၣ်လွံၢ်ဖျၢၣ်, လွံၢ်နံၣ်လွံၢ်ဖျၢၣ်, နံၣ်ဖျၢၣ်. ယဟဲက့ၤဝဲလၢဘျီဒီး အီၣ်အီၣ်ဘူးအီၣ်ဘဲလၢဟီ, မ့ၢ်တၢ်အီၣ်လၢဘျီအီၣ်တၢ်ဝံၤအီၣ်တၢ်ဝံၤ, စံးနီၤတၢ်ကရၢညါခံအီၤဒီး, အဃိန့ၣ် ပှၤကညီန့ၣ်တဘျီန့ၣ် တၢ်မၤလိကဘၣ်အိၣ်တဂၤ, တဘျီ တၢ်မၤလိဃီန့ၣ်, တမ့ၢ်ဒီးတဂၤတဘျီဒီးမ့ၢ်, ပှၤကညီန့ၣ်တဂၤန့ၣ် ကဘၣ် တူၢ်ဘၣ်တၢ်တဂၤတဘျီ, ဒ် ကစၢ်ယွၤတၢ်ကိးပှၤန့ၣ် ဘၣ်ကိးပှၤလၢ ကိးပှၤအါဂၤအါမံၤ, ကိးပှၤတမံၤဃီဘၣ်, တနီၤန့ၣ်ကိးလီၤဝဲဒၣ်လၢ တၢ်ကွၢ်ဆၢၣ်မဲာ်အဖီခိၣ်, တနီၤန့ၣ်ဘၣ်ကိးဘၣ်ကိးထီၣ်လၢတၢ်လံမၤလံကျိအဖီခိၣ်, အဃိန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ဒၣ်ပှၤမၤယွၤတၢ်, တဲစ့လၢ အဃိန့ၣ် ပန့ၣ်လဲၤမၤလိဘၣ်တၢ်လၢဘၣ်ဘၣ်တၢ်လၢစက့အဖီခိၣ်လီၤမး, အဃိန့ၣ် ဘၣ်သ့ၣ်ညါစက့န့ၣ်, ပနီၤန့ၣ်တသ့ၣ်ညါစက့ဘၣ်အဃိန့ၣ် အီၣ်ဒ်လဲၣ် တၢ်လၢစက့ယါန့ၣ်, တၢ်လၢစက့န့ၣ်ဘၣ်ဝဲဒၣ် မ့မ့ၢ်ထိၣ်ညၣ်န့ၣ် မ့မ့ၢ်ဆၢလိာ်ဒီးဆၢလိာ်, ပကိးလၢစက့အဖီခိၣ်, မ့မ့ၢ်ဆီဒံၣ်န့ၣ် မ့မ့ၢ်တဖျၢၣ်ဒီးတဖျၢၣ်, မ့မ့ၢ်မ့ၢ်တခွးဒီးခွးလီၤ, အီၣ်ဒ်န့ၣ်, အဃိန့ၣ်ခဲန့ၣ်န့ၣ် ဖိသၣ်ဖိတနီၤန့ၣ် တသ့ၣ်ညါဘၣ်, မ့ၢ်တဲလၢစက့န့ၣ်သ့ၣ်ညါဘၣ်, မ့ၢ်တဲလၢတဲာ်လီၤလၢလီၢ်ခီပူၤန့ၣ် ကွၢ်လဲၤလူလီၤ, ထိၣ်ညၣ်တကံလိန့ၣ် ကအီၣ်တဂၤလီၤ, ဒ်န့ၣ်ကါ, အဃိန့ၣ် ပှၤလၢအီၣ်ဘၣ်တၢ်လၢစက့အဖီခိၣ်ယါန့ၣ်ဒီး ကဘၣ်နၢ်ပၢၢ်ဝဲဒ်န့ၣ်လီၤ. တၢ်သူၣ်ကျါအီၣ်လၢဟဲလၢ အန့ၣ်တၢ်အိၣ်မူတၢ်လဲၤခီဖျိ လၢ ခါဆူညါတၢ်မ့ၢ်မၤသးလၢတၢ်သးဝံၤလီၤဒိၣ်န့ၣ် ပအီၣ်စ့အဂီၢ်, ပအိၣ်ကစ့အဂီၢ်, တၢ်ဒ်န့ၣ် ပနၢ်ပၢၢ်ဘၣ်လၢစက့အဖီခိၣ်န့ၣ် ဒီးမ့ၢ်ယါ နအီၣ်မ့ၤတနံၤညါမၤသးယါလီၤ. ဒီးမ့ၢ်တနံၤညါဒီး တၢ်ဆိၣ်ဂ့ၤဆိၣ်ဝါအဖီခိၣ်ဒီး မ့ၢ်တဲတၢ်လၢာ်ဒီး အီၣ်ဒီးကးကးလီၤမး, အန့ၣ်ပအီၣ်ဒီး မ့ၢ်တဲတၢ်လၢာ်ဒီး အီၣ်ဘဲကလီၤ, မ့ၢ်မၤမၤမူနီၢ်ယဲလီၤ, လၢခံလၢာ်ဘၣ်ယဲလီၤ, အီၣ်လီၤဘၣ်မး, အီၣ်ဘၣ်ဘၣ်ဒဲး အီၣ်ဘၣ်မုာ်မုာ် အီၣ်ဘၣ်ခုၣ်ခုၣ် မ့ၢ်ဘၣ်မုာ်မုာ်ခုၣ်ခုၣ်တဟီ, နဒိးဒ်သိးလၢပဒီပုၢ်ဝဲၢ်လၢန့ၣ်ပာ်ဒီး ကဘၣ်အီၣ်ဝဲဒၣ်လၢတၢ်ပျံၤတၢ်ဖုးအဖီခိၣ်, တနီၤဒီးကဘၣ်မံဝဲဒၣ်လၢ မံမ့ၢ်ဘံက့ၤတဘံက့ၤ, အဃိသတးန့ၣ် ပကဲဒၣ်ပအိၣ်ဘၣ်လၢဒုး ပတဲလၢထံမုၢ်ကီၢ်ချၢဒံး, အီၣ်ဘၣ်ဘျဲ မံဘၣ်ဘျဲဘျဲ, အဃိသတးန့ၣ် အဝဲန့ၣ်တၢ်လဲၤခီဖျိ လၢပတၢ်အိၣ်မူပူၤ, အဃိသတးန့ၣ် မုၢ်တနံၤပမ့ၢ်ဘၣ်ကွၢ်ဆၢၣ်မဲာ်န့ၣ် ပကဘၣ်မၤဒ်လဲၣ်, ပဘၣ်အိၣ်မူဒ်သိးပတၢ်အိၣ်မူ ကူပူၤဖျဲးတၢ်တဖၣ်န့ၣ် လၢန့ၣ် တဲဒၣ်လၢန့ၣ် ပတၢ်အိၣ်မူတၢ်လဲၤခီဖျိ, နတလဲၤခီဖျိဒ်နီတဘျီန့ၣ် နဘၣ်တဲဘၣ်, အဃိသတးန့ၣ် ပဘၣ် မၤလီၤနံၤဂၤမး, ဒ်သိးလၢ ပတၢ်အိၣ်မူခါဆူညါ ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်သိးပပုၢ်ပဒီပုၢ်ဝဲၢ်လၢပှၤခီတကပၤန့ၣ် ပကအီၣ်ဒ်လဲၣ် ပကအိၣ်ဒ်လဲၣ်, ပကဘၣ်မံဒ်လဲၣ်, အဃိန့ၣ်န့ၣ် ပကဘၣ်နၢ်ပၢၢ်အီၤ, ပတၢ်အိၣ်မူန့ၣ် ပတဲလၢအမုာ်ထီဘိပတဲသ့ဘၣ်, အတမုာ်ဘၣ်ထီဘိပတဲသ့ဘၣ်, အဃိန့ၣ် ဘၣ်အိၣ်ဒီးမုာ်ဒီးခုၣ်, ခဲန့ၣ်ဒုး ဆိကမိၣ်လၢနအီၣ်ဘၣ်အီၣ်ဘၣ်လီၤလၢ အီၣ်ဘၣ်အီၣ်ဝံၤအီၣ်ဘဲလီၤ, မုၢ်တနံၤ ပတဲတသ့ဘၣ်, လၢပတၢ်အိၣ်မူမ့ၢ်ဘၣ်မၤဒ်သိးဒ်န့ၣ်အခီန့ၣ်န့ၣ် ပတဲတသ့ဘၣ် ပဆိကမိၣ်လၢပတၢ်ပကီၢ်တဘ့ၣ်ပဂီၢ်ပူၤန့ၣ် ဒ့ယံာ်ဒီးဒ့ကိၢ်လီၤကလီက့ၤလီၤ, ပကဘၣ်ပလီၢ်သူၣ်ပလီၢ်သး, ပန့ၣ်လီၤ.